ဘၣ်မနုၤဃိလဲၣ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲ ကလုာ်ဒူၣ်စိတၢ်ရဲၣ်တၢ်ကျဲၤအိၣ်လၢဒူၣ်ကလုာ်ဖီခိၣ်လၢပဖီခိၣ်လၢ ကမၤဟါမၢ်ကွံာ်ပှၤမုၢ်တနံၤန့ၣ် ပမ့ၢ်အဲၣ်ဒိးထံၣ်ပှၤကညီန့ၣ် ပကဘၣ်လဲၤကွၢ်လၢတၢ်ဂီၤ လၢတၢ်ကွၢ်ကီလီၤ. တဲတရီတပါပဒိးလၢန့ၣ် ခိၣ်နၢ်ဒိၣ်ထီဒၣ်လဲာ်တဲဝဲ. အဃိန့ၣ် ပသ့ၣ်ညါ ခံပလ့ၣ်လၢ တၢ်ရဲၣ်တၢ်ကျဲၤ ဒ်သိးဆၢကတီၢ်ခဲအံၤန့ၣ် ကုၢ်ဝံၣ်ကုၢ်မုာ်ပှၤအဆၢကတီၢ်လီၤအဃိန့ၣ်န့ၣ် ပကဘၣ်ပာ်သူၣ်သး အိၣ်လၢတၢ်ဘၣ်ယိၣ်အလီၢ် နာ်သက့တၢ်ဆၢကတီၢ်တၢ်ခွဲးအိၣ်ဒံးလၢ ပကကွၢ်က့ၤ ထံထံ ပတကွၢ်တၢ်အိၣ်ဖျါဘၣ် ပကွၢ်ဃုာ်ဒီးတၢ်အိၣ်သဒၢခဲလၢာ်ခဲဆ့ဝံၤဒီး ပကဘၣ်ပၢၢ်ဆၢတၢ်တဂၤလၢပသနၢၣ်, သုးမုၢ်ဒိၣ်သုးမုၢ်ဒိၣ်သနၢၣ်, တၢ်ပၢတၢ်ပြးအသနၢၣ်, ကမျၢၢ်ကမျၢၢ်သနၢၣ်, တၢ်စံးတၢ်ကတိၤ တၢ်အိၣ်တၢ်ဆိး တၢ်ဖံးတၢ်မၤခဲလၢာ်, အဃိန့ၣ်န့ၣ် အသနၢၣ်အါမး, အဃိန့ၣ် ယအဲၣ်ဒိးတဲလၢကတၢၢ်ဒံးလီၤ. ကညီဖိကိးဂၤဒဲး ကဆိကမိၣ်ကညီဖိတၢ်အိၣ်မူ အိၣ်မူလၢကညီဖိအဂီၢ် လၢတၢ်လီၢ်ကိးတီၤဒဲး တၢ်ဃူတၢ်ဖိး တၢ်ဃူတၢ်ဖိး တၢ်ကတိၤဝဲဒၣ် တဲဝဲကီၢ် တၢ်ဃူတၢ်ဖိးန့ၣ် တမ့ၢ်ထဲလၢပကဘၣ်မၤသကိးတၢ်တမံၤဃီတခါဃီဘၣ်. အိၣ်လၢတၢ်လီၢ်အါပူၤအါခါ ပမၤလီၤဆီဒၣ်တၢ်အါမံၤအါမံၤ လၢသနၢၣ်အါမံၤအါမံၤအါခါလၢ ပပှၤကလုာ်အဂီၢ်န့ၣ်မ့ၢ်ဒၣ်တၢ်ဃူတၢ်ဖိးလီၤ. လၢနမၤသ့လၢသနၢၣ်နမၤ, ယမၤသ့လၢယသနၢၣ်ယမၤ, လၢယပှၤကလုာ်ကဒိၣ်ထီၣ်ထီထီၣ်အဂီၢ်, ယပှၤကလုာ်ကအိၣ်ဂၢၢ်အိၣ်ကျၢၤအဂီၢ်, ယပှၤကလုာ်ကန့ၢ်တၢ်ခွဲးတၢ်အဂီၢ်, ယပှၤကလုာ်ကန့ၢ်ဘၣ်တၢ်သဘျ့အဂီၢ်, ယပှၤကလုာ်ဘၣ်ကပာ်ကဲ ဘၣ်ကပာ်ဒိၣ်ပာ်ကဲအီၤအဂီၢ်, ယပှၤကလုာ်အိၣ်ဒီးတၢ်ဘံၣ်တၢ်ဘၢတၢ်ဒိၣ်ထီၣ်ထီထီၣ်အဂီၢ်န့ၣ် အသနၢၣ်လၢတၢ်ဘံၣ်တၢ်ဘၢ အသနၢၣ်လၢတၢ်ဂုၤထီၣ်ပသီထီၣ်အဂုၤ, အသနၢၣ်လၢတၢ်ကူၣ်ဘၣ်ကူၣ်သ့, အသနၢၣ်လၢတၢ်ဂုၤထီၣ်ပသီထီၣ် ကိးသနၢၣ်ဒဲး တၢ်ဖံးအီၣ်မၤအီၣ်အသနၢၣ်ခဲလၢာ်, လုၢ်လၢ်ထူသနူခဲလၢာ် ပကဘၣ်ဒုးတၢ်ခဲလၢာ်လီၤ. ကျိၤကျါလုၢ်လၢ်သကဲးပဝး တၢ်အိၣ်တၢ်ဆိးတၢ်ဘံၣ်တၢ်ဘၢ တဂၤလၢသနၢၣ် ပကပာ်ဖှိၣ်မၤသကိး ကီၢ်ပူၤကီၢ်ချၢ ခဲလၢာ်ခဲဆ့, ကညီဖိကိးဂၤဒဲး အိၣ်လၢဟီၣ်ခိၣ်ချၢဃံ ရၤလီၤသးလၢကီၢ်အါဘ့ၣ်, ပကပာ်သူၣ်ပာ်သး ပကပာ်ဖှိၣ်မၤသကိး, ပကပာ်လုၢ်ပာ်ပှ့ၤလိာ်ပသး, ပကပာ်ဂံၢ်ပာ်ဘါလိာ်ပသး, ပကလိၣ်ဘၣ်လိာ်ပသးလၢပပှၤကလုာ်အဖီတၢၣ်အဂီၢ်, ပကပာ်ဖှိၣ်မၤသကိးတဂၤလၢပသနၢၣ်လၢလီၢ်ယံၤလီၢ်ဘူးလၢမုၢ်ထီၣ်မုၢ်နုာ်, တၢ်လၢပမၤသ့ပကမၤအီၤ ကဘၣ်မ့ၢ်ဝဲဒၣ် တၢ်လၢအဘၣ်န့ၣ်အါ, တၢ်ကမၣ်န့ၣ်ကစှၤစှၤအဂီၢ်, ပကကျဲးစၢးသကိးကိးဂၤဒဲး, ကညီဖိကိးဂၤဒဲးကကျဲးစၢးသကိး မူဒါဒ်မ့ၢ်ကညီဖိအသိး, ကညီဖိကတုၤလၢဖီတၢၣ် ယအိၣ်လၢသနၢၣ်ဖဲလဲၣ်, ယမူဒါဖဲလဲၣ်, ဖဲယမၤသ့ယမၤန့ၣ် ကမ့ၢ်ဝဲဒၣ်တၢ်အဘၣ်အါ, တၢ်ကမၣ်စှၤစှၤ, ဒီးယကမ့ၢ်တၢ်ဂံၢ်တၢ်ဘါလၢနဂီၢ်, နကမ့ၢ်တၢ်ဂံၢ်တၢ်ဘါလၢယဂီၢ်, ဒီးပကမ့ၢ်တၢ်ဂံၢ်တၢ်ဘါလၢခိၣ်နၢ်အဂီၢ်, ဒီးပကမ့ၢ်တၢ်ဂံၢ်တၢ်ဘါလၢကမျၢၢ်အဂီၢ်, ပကမ့ၢ်တၢ်ဂံၢ်တၢ်ဘါကဒဲကဒဲဒီးပသူၣ်လီၤသကိး ပပှၤကလုာ်ဖီတၢၣ်န့ၣ် မ့ၢ်တၢ်လၢယအဲၣ်ဒိးတဲဒီး ယအဲၣ်ဒိးမၤဒီး ပကမၤသကိးဒီးမ့ၢ်တၢ်တဲလၢခံကတၢၢ်လီၤ. တၢ်ဘျုး.